စူၤလးကီ ယၤတၢ်ကုၤကုၤ တံၤသကိးသးဘီၣ်မုၣ်ခွါ ကညီဖိ ပိာ်ဖိစီၤဖိသ့ၣ်ကိးဂၤဒဲး, ယအဲၣ်ဒိးဒုးသ့ၣ်ညါနၢ်ဟူလီၤပသး တၢ်နီတမံၤ, တၢ်တမံၤလၢယအဲၣ်ဒိးဒုးသ့ၣ်ညါနၢ်ဟူလီၤပသးအံၤန့ၣ်, ယထံၣ်ဘၣ်ဝဲဒၣ်ပှၤအိၣ်တဒူၣ်, ပှၤတဒူၣ်လၢယထံၣ်ဘၣ်န့ၣ် အဝဲလီၤဆီလီၤလး လိာ်သးဒီးပှၤဂုၤပှၤဂၤန့ၣ်ဒ်လဲၣ်. ပှၤတဒူၣ်လၢယထံၣ်ဘၣ်န့ၣ် အဝဲတလီၤဆီတလီၤလးလိာ်သးဒီးပှၤဂုၤပှၤဂၤ နီတမံၤမံၤဘၣ်. ဒ်သိးလၢပှၤဂုၤပှၤဂၤအိၣ်န့ၣ်ဒီး ပှၤတဒူၣ်န့ၣ်အိၣ်ဝဲဒၣ်ကူကူလၢလၢ ကိးမံၤဒဲးစ့ၢ်ကီးလီၤ. ပှၤတဒူၣ်န့ၣ်အိၣ်ဒီးအစုခံခီ အိၣ်ဒီးအခီၣ်ခံခီ အိၣ်ဒီးအနါကုခံဘ့ၣ် အိၣ်ဒီးအနါဒ့တဘိ အိၣ်ဒီးအနါဒ့ပူၤခံဆူ အိၣ်ဒီးအမဲာ်သၣ်ချံခံ တအိၣ်ဒီးအကိာ်ပူၤတဆူ အိၣ်ဒီးအဃိသၣ်ဃံတဖျၢၣ် အအိၣ်ဝဲဒၣ်ကူကူလၢလၢကိးမံၤဒဲး ဒ်သိးလၢပှၤဂုၤပှၤဂၤအိၣ်ဝဲဒၣ်န့ၣ်စ့ၢ်ကီးလီၤ. တၢ်မဲာ်သး အိၣ်ဝဲဒၣ်တမံၤလၢပှၤတဒူၣ်န့ၣ် အမၤဝဲဒၣ်န့ၣ် လၢပှၤဂုၤပှၤဂၤ ပှၤတၢ်ဃိၣ်တၢ်ဃၢၤတဒူၣ်ယံၤ လၢအဝဲမၤဝဲဒၣ်တန့ၢ်ဘၣ်န့ၣ် အသုမၤဝဲဒၣ်န့ၢ် တၢ်တခါန့ၣ် မ့ၢ်မနုၤလဲၣ်. တၢ်လၢယအဲၣ်ဒိးဒုးသ့ၣ်ညါ ဒုးနၢ်ဟူလီၤပသးန့ၣ် ကညီဖိပိာ်ဖိစီၤဖိသ့ၣ်ကိးဂၤဒဲး, တၢ်လၢပှၤတဒူၣ်န့ၣ် အဝဲမၤဝဲဒၣ်န့ၢ် လၢပှၤဂုၤပှၤဂၤမၤဝဲဒၣ်တန့ၢ်ဘၣ်န့ၣ် မ့ၢ်တၢ်ဂ့ၢ်မနုၤလဲၣ်, မ့ၢ်မနုၤလဲၣ်, ဒီးပှၤတဒူၣ်န့ၣ် အဝဲမၤမနုၤလဲၣ်, တုၤလၢပှၤဂုၤပှၤဂၤမၤပျၢ်အခံတသ့ဘၣ်န့ၣ် တၢ်တခါန့ၣ်မ့ၢ်ဝဲဒၣ်လၢ ပှၤတဒူၣ်လၢယထံၣ်ဘၣ်အီၤန့ၣ်နီၤ, အသုစိလီၤခိၣ် အသုငိးလီၤခိၣ် ဟ့ၣ်န့ၢ်ဝဲဒၣ် ပှၤအိၣ်တဒူၣ်က့ၤ. ဘၣ်မနုၤအဃိ အသုကဘၣ်စိလီၤခိၣ် အသုကဘၣ်ငိးလီၤခိၣ် ဟ့ၣ်န့ၢ်ဝဲဒၣ် ပှၤလၢအံၤတဒူၣ်န့ၣ်လဲၣ်. တၢ်လၢ ပစိလီၤခိၣ် ပငိးလီၤခိၣ် ဟ့ၣ်န့ၢ်ဝဲဒၣ်ပှၤဂုၤပှၤဂၤဘျီန့ၣ် ကညီဖိပိာ်ဖိစီၤဖိသ့ၣ်ကိးဂၤဒဲး နသုဆိကမိၣ်ကွၢ်ဒ်အီၤ, တုၤလၢပကဘၣ်စိလီၤခိၣ်, တုၤလၢပကဘၣ်ငိးလီၤခိၣ် ဟ့ၣ်န့ၢ်ပှၤဂုၤပှၤဂၤဘျီန့ၣ် ပပာ်လီၤသး ပနီၢ်ကစၢ်န့ၣ် အိၣ်ဒီးအကၠီထံဒံးဧါ, အိၣ်ဒီးအလုၢ်အပှ့ၤဒံးဧါ, ပအံၤန့ၣ်မ့ၢ်ပအိၣ်ဒီးပသုးသ့ၣ်လၤကပီၤဒံးဧါ, ပအံၤန့ၣ်မ့ၢ်အိၣ်ဒီးတၢ်စိတၢ်ကမီၤဒံးဧါ, ပမ့ၢ်အိၣ်ဒီးတၢ်စိတၢ်ကမီၤ ပမ့ၢ်အိၣ်ဒီးပသုးသ့ၣ်လၤကပီၤ ပမ့ၢ်အိၣ်ဒီးပကၠီထံ ပမ့ၢ်အိၣ်ဒီးပလုၢ်ပပှ့ၤဒီး ဘၣ်မနုၤအဃိလၢပကဘၣ်စိလီၤခိၣ် ပကဘၣ်ငိးလီၤခိၣ် ဟ့ၣ်န့ၢ်ပှၤဂုၤပှၤဂၤန့ၣ်လဲၣ်. တၢ်လၢ ပှၤတဒူၣ်လၢအဝဲစိလီၤခိၣ် အဝဲငိးလီၤခိၣ် ဟ့ၣ်န့ၢ်ဝဲဒၣ်ပှၤဂုၤပှၤဂၤန့ၣ် ပှၤတဒူၣ်န့ၣ် ပှၤကိးဝဲဒၣ်ပှၤနးတချုးသံလီၤ. နၢ်ပၢၢ်ဧါ, တမ့ၢ်ပှၤလၢ အိၣ်ဒီးအကၠီထံ အိၣ်ဒီးအလုၢ်အပှ့ၤလၢၤဘၣ်. အဃိန့ၣ်ဒီး ပှၤတဒူၣ်လၢယထံၣ်ဘၣ်န့ၣ် ဘၣ်မနုၤအဃိလၢအဝဲကဘၣ်စိလီၤခိၣ် အဝဲကဘၣ်ငိးလီၤခိၣ် ဟ့ၣ်န့ၢ်ဝဲဒၣ်ပှၤဂုၤပှၤဂၤန့ၣ်လဲၣ်. တၢ်လၢ အသုစိလီၤခိၣ် အသုငိးလီၤခိၣ် ဟ့ၣ်န့ၢ်ဝဲဒၣ်ပှၤဂုၤပှၤဂၤန့ၣ် တမ့ၢ်လၢပှၤတဒူၣ်အံၤကပာ်ကဲအသုန့ၣ် တမ့ၢ်ဘၣ်. ပှၤတဒူၣ်အံၤန့ၣ် ကပာ်ကဲအသုန့ၣ် လ့ၤတက့ၢ်. ပှၤတဒူၣ်အံၤန့ၣ် တပာ်ကဲဝဲဒၣ်အသုဘၣ်. ဘၣ်မနုၤအဃိလၢပှၤတဒူၣ်အံၤတပာ်ကဲအသုဘၣ်လီၤ. အသုဒီး ကဘၣ်စိလီၤခိၣ် ကဘၣ်ငိးလီၤခိၣ် ဟ့ၣ်န့ၢ်ဝဲဒၣ်ပှၤတဒူၣ်အံၤဒီး ဘၣ်မနုၤအဃိလၢပှၤတဒူၣ်အံၤန့ၣ် တပာ်ကဲဝဲဒၣ်အသုန့ၣ်ဘၣ်လဲၣ်. ပှၤပာ်ကဲအသုသ့ဧါန့ၣ် အသု အလုၢ်အပှ့ၤ အကၠီထံ အတၢ်စိတၢ်ကမီၤ အသုးသ့ၣ်လၤကပီၤ တအိၣ်နီတမံၤမံၤလၢၤဒီး ပမ့ၢ်တဲလိၤလိၤတဲတီတီန့ၣ် အသုစိာ်ဃၣ်အသုတၢ်အိၣ်မူန့ၣ် ညါန့ၣ်ဒံး ဆၣ်ဖိကီၢ်ဖိဒံးဒီး အဃိန့ၣ် တၢ်လၢအစိာ်ဃၣ်အတၢ်အိၣ်မူအလုၢ်အပှ့ၤအကၠီထံတအိၣ်လၢၤဘၣ်အဃိန့ၣ်ဒီး အဝဲကဘၣ်စိလီၤက့ၤခိၣ် အဝဲကဘၣ်ငိးလီၤက့ၤခိၣ် ဟ့ၣ်န့ၢ်ဝဲဒၣ်ပှၤဂုၤပှၤဂၤန့ၣ်လီၤ. ဒီးတၢ်လၢအဝဲစိလီၤခိၣ် အဝဲငိးလီၤခိၣ် ဟ့ၣ်န့ၢ်ဝဲဒၣ်ပှၤဂုၤပှၤဂၤဘျီန့ၣ် အခီပညီန့ၣ် အဝဲဆါလီၤကွံာ်အဝံအကလၤ ဟ့ၣ်လီၤန့ၢ်ပှၤဂၤလံ. ဒီးဘၣ်မနုၤအဃိ အဝဲကဘၣ်ဆါလီၤကွံာ်အဝံအကလၤ ဟ့ၣ်လီၤန့ၢ်ပှၤဂၤန့ၣ်လဲၣ်. တၢ်လၢအဝဲဆါလီၤကွံာ်အဝံအကလၤ ဟ့ၣ်လီၤန့ၢ်ပှၤဂၤန့ၣ် တၢ်န့ၣ်မ့ၢ်ဝဲဒၣ် အဝဲလဲၤဃုအီၣ်ဃးအီၣ်လၢပှၤအိၣ်အကျိၤအကျဲတဘိ, ဒီးဘၣ်မနုၤအဃိ လၢအဝဲကဘၣ်လဲၤဃုအီၣ်ဃးအီၣ်ဝဲဒၣ်လၢပှၤအိၣ်န့ၣ်လဲၣ်. ဘၣ်မနုၤလၢအဝဲတဃုအီၣ်ဃးအီၣ်ဝဲဒၣ်လၢ အနီၢ်ကစၢ်အတၢ်လီၢ်တၢ်ကျဲ, အနီၢ်ကစၢ်အဂၢၢ်ပူၤ, အနီၢ်ကစၢ်အဟံၣ်ပူၤဃီပူၤ ဘၣ်န့ၣ်လဲၣ်. တၢ်လၢအဝဲတဃုအီၣ်ဃးအီၣ်ဝဲဒၣ်လၢအနီၢ်ကစၢ်တၢ်လီၢ်တၢ်ကျဲလၢၤဘၣ်န့ၣ် ခီဖျိသးလၢ ပှၤတဒိၣ်လၢယထံၣ်ဘၣ်န့ၣ် အသုးသ့ၣ်လၤကပီၤတအိၣ်လၢၤဘၣ်, အတၢ်စိတၢ်ကမီၤဟီဒီးတအိၣ်လၢၤဘၣ်, ပှၤလၢကပာ်ကဲအသုဟီဒီးတအိၣ်လၢၤဘၣ်, ပှၤလၢကစူၢ်အီၣ်နာ်အီၣ်အသုဟီဒီးတအိၣ်လၢၤဘၣ်, ပှၤလၢကပာ်ဒိၣ်ပာ်ထီအသုဟီဒီးတအိၣ်လၢၤဘၣ်. အဃိန့ၣ်ဒီး ပှၤကပာ်ကဲအသု, ပှၤကပာ်ဒိၣ်ပာ်ထီအသု, ပှၤကပာ်လုၢ်ပာ်ပှ့ၤအသုတအိၣ်လၢၤဘၣ်ဘျီ လၢအသုကဃုအီၣ်ဃးအီၣ်ဝဲဒၣ် ဖဲအသုနီၢ်ကစၢ်ဂၢၢ်ပူၤ, ဖဲအသုနီၢ်ကစၢ်တၢ်လီၢ်တၢ်ကျဲန့ၣ် ဃုအီၣ်ဃးအီၣ်ဝဲဒၣ်တဘၣ်လၢၤဘၣ်. တၢ်လၢအသုကဘၣ် လဲၤငိၣ်လီၤခိၣ်, စိလီၤခိၣ်, ဆါလီၤကွံာ်အဝံကလၤဟ့ၣ်လီၤန့ၢ်ပှၤဂၤန့ၣ် တၢ်န့ၣ်မ့ၢ်ဝဲဒၣ် ကျဲအလီၢ်ခံကတၢၢ်တဘိလၢ ပှၤတဒိၣ်လၢယထံၣ်ဘၣ်န့ၣ် အဂီၢ်လၢ အကဘၣ်လဲၤဃုအီၣ်ဃးအီၣ်အကျဲန့ၣ်လီၤ. တၢ်မဲာ်သး ပှၤတဒိၣ်န့ၣ် တချုးလၢအဝဲ စိလီၤခိၣ်, အဝဲငိၣ်လီၤခိၣ်, ဟ့ၣ်န့ၢ်ပှၤဂုၤပှၤဂၤဒံးဘၣ်န့ၣ် ပှၤတဒိၣ်န့ၣ် အိၣ်ဒီးအသုတမုာ်တကိးအံၤလီၤ. အသုတမုာ်တကိးန့ၣ် တဲအသုလံ, တကိးဧၢ, တၢ်လၢ နစိလီၤခိၣ် နငိၣ်လီၤခိၣ် ဟ့ၣ်န့ၢ်ပှၤဂုၤပှၤဂၤဒ်န့ၣ်ဒုး တမ့ၢ်တၢ်လၢအပံၤအကၠီၣ်ဘၣ်, တမ့ၢ်တၢ်လၢအဂ့ၤအဝါဘၣ်, တမ့ၢ်တၢ်လၢအကဲဘျုးက့ဖိလၢနနီၢ်ကစၢ်အဂီၢ်ဘၣ်. တၢ်လၢနစိလီၤခိၣ် နငိၣ်လီၤခိၣ်ဟ့ၣ်န့ၢ်ပှၤဂၤန့ၣ်ဒုး မ့ၢ်ဝဲဒၣ်နမၤဟးဂီၤကွံာ် နနီၢ်ကစၢ်အသုးသ့ၣ်လၤကပီၤ, နနီၢ်ကစၢ်အတၢ်စိတၢ်ကမီၤ, မ့ၢ်ဝံသးဒီး နမၤဟးဂီၤကွံာ် ပှၤဂုၤဂၤလၢ အစူၢ်အီၣ်နာ်အီၣ်နၤ, လၢအပာ်ဒိၣ်ပာ်ထီနၤ, လၢအပာ်ကဲနၤသ့ၣ်တဖၣ်န့ၣ်လီၤ. ပှၤတဲဝဲဒၣ်ဒ်လဲၣ်ဒ်လဲၣ်သ့ၣ်အံၤန့ၣ် ပှၤတဒိၣ်လၢယထံၣ်ဘၣ်န့ၣ်လီၤ. လၢအကဒိးကနၣ်ဝဲဒၣ်အသုတံၤသကိးလၢတဲအသုန့ၣ် တဒိးကနၣ်ဝဲဒၣ်ဘၣ်. အသုတၢ်မၤန့ၣ် အသုမၤဝဲဒၣ်လီၤ. ဒီးတၢ်လၢအသုထံၣ်ကၠိဝဲဒၣ်န့ၣ် မ့ၢ်ဝဲဒၣ်တၢ်လၢအသုကအီၣ်ဘၣ်အဂီၢ် အဃိန့ၣ်ဒီး အသုမၤဝဲဒၣ်လီၤ. ပှၤတဲအသုဒ်လဲၣ်, ပှၤသိအသုတမံၤတမံၤသ့ၣ်ဒီး အသုတပာ်န့ၢ်ဝဲဒၣ်အရ့ဘၣ်. အသုတကနၣ်ဃုာ်ဝဲဒၣ်ဘၣ်. တၢ်မဲာ်သး ပှၤတဲဝဲဒၣ်အါအါအါဘျီဒ်န့ၣ်ဒီး အဝဲကနၣ်ဝဲဒၣ်တကဲလၢၤဘၣ် တၢ်က့ၤဘၣ်အသုနၢ်ဒီး အဝဲမၤနၢၤပဲာ်နၢၤ မၤသံမၤဆါ မၤနၢၤမၤဃီၣ်လီၤကွံာ် အသုတံၤသကိးလၢတဲအသုသ့ၣ်မတၤတဖၣ်န့ၣ်, အသုတံၤသကိးသ့ၣ်မတၤတဖၣ်န့ၣ် ကဲထီၣ်က့ၤပှၤအၢပှၤသီလၢအသုဂီၢ်. နီၢ်ကီၢ်န့ၣ် တၢ်လၢအသုတံၤသကိးတဲအသုန့ၣ် တမ့ၢ်လၢအသုတံၤသကိးတဲဟးဂီၤအသု, အသုတံၤသကိးတဲဆူးတဲဆါအသု, အသုတံၤသကိးတဲဘၣ်ဒိဘၣ်ထံးအသုတမ့ၢ်ဘၣ်. တၢ်လၢအသုတံၤသကိးတဲအသုန့ၣ် ဘၣ်မနုၤအဃိပှၤကဘၣ်တဲအသုလဲၣ်. အသုတံၤသကိးသ့ၣ်မတၤတဖၣ်န့ၣ် ကိးသးဘၣ်ဖုးဝဲဒၣ် ဆူညါဆူညါန့ၣ် အသုခီၣ်ကလီၤဖီၣ်, အသုခီၣ်ကဘၣ်တိၢ်ဒီး အသုနီၢ်ကစၢ်န့ၣ် ဝံၣ်ဆံထၢထီၣ်သးတနံၣ်လၢၤဘၣ်ဘၣ်ကိးအဃိန့ၣ်ဒီး အသုတံၤသကိးန့ၣ် သးအုးဘၣ်ဝဲဒၣ်လၢအသုဂီၢ်ဒ်န့ၣ်ဒီး အသုတံၤသကိးန့ၣ် တဲပလီၢ်ဝဲဒၣ်အသုန့ၣ်လီၤ. နာ်က့သ့ၣ် အဝဲ ပာ်ဝဲဒၣ်အသုတံၤသကိးလၢ တၢ်တဲအီၤသ့ၣ်မတၤတဖၣ်န့ၣ် ကဲထီၣ်က့ၤလၢ ပှၤအၢပှၤသီလၢအသုဂီၢ်. ပှၤဒ်န့ၣ်တကဒူၣ်န့ၣ် ပှၤကိးဝဲဒၣ်ဒ်လဲၣ် ကညီဖိပိာ်ဖိစီၤဖိသ့ၣ်ကိးဂၤဒဲး နသုသ့ၣ်ညါ. ပှၤဒ်န့ၣ်တကဒူၣ်န့ၣ် ပှၤတကိးဝဲဒၣ်လၢပှၤထံပှၤဆးပှၤပံၤပှၤကၠီၣ်လၢၤဘၣ်. ပှၤဒ်န့ၣ်တဒူၣ်န့ၣ် ပှၤကိးဝဲဒၣ်လၢပှၤဘၣ်ဒီးရၤငါ, ပှၤဘၣ်ဒီးတၢ်အူတၢ်ပီၢ်, ပှၤတနီၣ်သူၣ်နီၣ်သးလၢၤဘၣ်, ပှၤထၢမံၤထၢမးလၢာ်လံ. အဃိန့ၣ် တၢ်လၢပှၤဘၣ်ဒီးရၤငါ, ပှၤဘၣ်ဒီးတၢ်အူတၢ်ပီၢ်တဂၤန့ၣ် နကသိဒ်လဲၣ်ဒ်လဲၣ်, နကသိထဲလဲၣ်ထဲလဲၣ် နာ်က့သ့ၣ်န့ၣ် နသိတန့ၢ်လၢၤဘၣ်, နတဲတန့ၢ်လၢၤဘၣ်. နကအူဒီး လုၢ်အူထံအူ နကဒိးအီဒီး ထံဂ့ၤထံဝါ ဒ်လဲၣ်ဒ်လဲၣ် နာ်က့သ့ၣ် နဒိးအီတန့ၢ်လၢၤဘၣ်. ခီဖျိသးလၢအဝဲဘၣ်ဒီးရၤငါ, ပှၤမၤဒီးရၤငါ, ပှၤမၤဒီးတၢ်အူတၢ်ဖီၣ်အဃိန့ၣ် အဝဲတနီၣ်သူၣ်တနီၣ်သးလၢၤဘၣ်. တၢ်လၢပှၤဘၣ်ဒီးရၤငါန့ၣ်ဒ်န့ၣ်, ပှၤတဒူၣ်လၢယထံၣ်ဘၣ်လၢအဝဲကဘၣ်စိလီၤခိၣ် ကဘၣ်ငိၣ်လီၤခိၣ်ဟ့ၣ်န့ၢ်ပှၤဂုၤပှၤဂၤန့ၣ် ပှၤတဒူၣ်န့ၣ်မ့ၢ်ဝဲဒၣ်ပှၤဘၣ်သရၣ်အငါ, ပှၤဘၣ်သရၣ်အငါန့ၣ် အခီပညီဒ်လဲၣ်, ယကဒိးနဲၣ်ပျးန့ၢ်နသု ပာ်ကဲ ပိာ်ခွါဖိတဂၤ ဒီးပိာ်မုၣ်ဖိတဂၤ, မ့တမ့ၢ်ဘၣ်ဟီဒီး ပှၤတဂၤအံၤန့ၣ် ပှၤမုၣ်ကမဲလီၤ. ပှၤမုၣ်ကမဲဖိတဂၤအံၤန့ၣ် အဝဲဟဲမၤဝဲဒၣ်ပိာ်ခွါဖိတဂၤအံၤန့ၣ် တရၣ်ငါ တရဲၣ်သံ တတၢ်အူတၢ်ဖီၣ်, ပှၤပိာ်ခွါဖိတဂၤအံၤန့ၣ် အဝဲမ့ၢ်ဘၣ်ဝဲဒီးတၢ်အူတၢ်ဖီၣ် တရၣ်ငါသ့ၣ်မတၤတဖၣ်န့ၣ်ဘျီ ပှၤပိာ်ခွါဖိတဂၤအံၤန့ၣ် အဝဲထံၣ်ဝဲဒၣ်ပှၤမုၣ်ကမဲတဂၤအံၤန့ၣ် မ့ၢ်ဝဲဒၣ်ပှၤမုၣ်ကနီၤဖိ ပှၤဂ့ၤပှၤဝါပှၤစီဆှံလၢအဂီၢ်ထီဘိလီၤ. ဒီးမ့ၢ်ဝံသးဒီးပှၤပိာ်ခွါဖိတဂၤအံၤန့ၣ် လၢအကဟဲက့ၤအိၣ်က့ၤလၢအဟံၣ်အဃီ လၢအတၢ်လီၢ်တၢ်ကျဲန့ၣ် အဝဲဟဲက့ၤအိၣ်က့ၤအခံတတုၤလီၤ ခိၣ်တတုၤလီၤဘၣ်. အဝဲကလဲၤအိၣ်ဘၣ်သးဒီးပှၤမုၣ်ကမဲတဂၤန့ၣ် ထီဘိထီဘိလီၤ. နာ်ကဲသ့ၣ်အမိၢ်အပၢ်အပုၢ်အဝဲၢ်အတမုၢ်တကိးန့ၣ် တဲလံ, ဝဲတကိးဧၢ, ပှၤတဂၤန့ၣ်ဒီး ပှၤမုၣ်ကမဲမ့ၢ်ပှၤတဂၤန့ၣ် ပှၤဖိခံဂၤလံ နကတပျၢ်ဘၣ်ဃီ, နာ်ကဲသ့ၣ်အဝဲတဒိးနၢ်ဘၣ်. အဝဲထံၣ်ဝဲဒၣ်ပှၤမုၣ်ကမဲတဂၤန့ၣ် ပှၤမုၣ်ကနီၤဖိလီၤ. အဃိန့ၣ် ပှၤဘၣ်သရၣ်ငါန့ၣ်ဒ်န့ၣ်. အဃိန့ၣ် ပှၤလၢယတဲလၢယထံၣ်ဘၣ်မူတဒူၣ်လၢအစိလီၤခိၣ်အငိးလီၤခိၣ် လၢပှၤဂၤအမဲာ်ညါ အဆါလီၤကွံာ်အဝံအကလး ဟ့ၣ်လီၤန့ၢ်ပှၤဂၤ ဒီးအမၤဟးဂီၤကွံာ်အသုးသ့ၣ်လၤကပီၤအတၢ်စိတၢ်ကမီၤန့ၣ် ပှၤတဒူၣ်န့ၣ် ပှၤဘၣ်သရၣ်ငါ. အဃိန့ၣ်ဒီး ယအဲၣ်ဒိးတဲဒုးသ့ၣ်ညါ ဒုးနၢ်ဟူဘၣ်သး ကညီဖိပိာ်ဖိစီၤဖိသ့ၣ်ကိးဂၤဒဲး တၢ်ခဲလၢာ်ခဲဆ့ တၢ်ကိးမံၤဒဲးလၢပကမၤန့ၣ် ကြၢးလၢပကဘၣ်ကွၢ်ထံကွၢ်ဆး ပကဘၣ်စူၢ်သူၣ်စူၢ်သး ပကဘၣ်ဆိၣ်ကွၢ်ကၠီၤကွၢ်မ့ၢ်ဝံၤမး ဒီးပကဆၢတဲာ်လီၤပသးလၢပမၤ, မ့တမ့ၢ်ဘၣ်ဟီဒီး ပတကွၢ်ထံကွၢ်ဆးဘၣ် ပတစူၢ်သူၣ်စူၢ်သးဘၣ် ပတထိၣ်ကွၢ်ကၠီၤကွၢ်တၢ်နီတမံၤမံၤဘၣ် တၢ်ခံသၢပဆၢတဲာ်လီၤပသးလၢပမၤလံဘျီန့ၣ်ဒီး ဝဲန့ၣ် ယဆိကမိၣ်သးဒီး အဝဲလၢအကကဲထီၣ်န့ၣ် အကျိၤအကျဲတအိၣ်ပသ့ဘၣ်န့ၣ် ပမ့ၢ်ဆိကမိၣ်က့ၤလၢပမၤလံ ကဘၣ်ကဲထီၣ်လီၤ ဝဲမ့ၢ်တကဲထီၣ်ဘၣ်ဒီး မ့ၢ်ဒၣ်ပစူးပကၣ်တဂ့ၤဘၣ်လီၤ. ပကမၤတၢ်ဖးဒိၣ်ဖးတဲာ် ဒီတခါညါ ပကဆၢသၢအီၤ ပကဆၢမုၢ်လၢ်တၢ်လၢပစူးပကၣ်အိၣ်သ့ၣ်ဃီလီၤဒီး ဝဲန့ၣ် လီၢ်ခံကတၢၢ်န့ၣ် ပတလီၤဆီဒ်သိးလၢ ပှၤလၢယထံၣ်ဘၣ်မူခိၣ်တဒူၣ်လၢအဝဲကဘၣ်စိလီၤခိၣ် အဝဲကဘၣ်ငိးလီၤခိၣ် ဟ့ၣ်န့ၢ်ဝဲဒၣ်ပှၤဂုၤပှၤဂၤန့ၣ်ဘၣ်လီၤ. အဃိန့ၣ်ဒီး တၢ်တမံၤတမံၤ ခဲလၢာ်ခဲဆ့လၢပကမၤသ့ၣ်တဖၣ်န့ၣ်ဒီး ကြၢးလၢပကဘၣ်ကွၢ်ထံကွၢ်ဆး တၢ်လၢယကမၤတခါအံၤန့ၣ် အဝဲမ့ၢ်ကဲထီၣ်န့ၣ် မ့ၢ်အကကဲဘျုးကဲဖှိၣ်လၢယဂီၢ်ဧါ, မ့တမ့ၢ်ဘၣ်ဟီဒီး တၢ်လၢယမၤတခါအံၤန့ၣ် အဝဲမ့ၢ်ကဲထီၣ်န့ၣ် အဝဲကကဲဘျုးကဲဖှိၣ်လၢပှၤအါဂၤ ပှၤဂုၤဂၤအဂီၢ်ဃီဧါ. ဒီးပကဘၣ်ထိၣ်ကွၢ်, ဒီးတၢ်လၢယမၤသ့ၣ်တခါအံၤန့ၣ် အဝဲမ့ၢ်ကဲထီၣ်န့ၣ် မ့ၢ်ယန့ၢ်ဘၣ်ကထီဧါ, မ့ၢ်ပှၤဂၤန့ၢ်ဘၣ်ဝဲဒၣ်ကဖုၣ်ဧါ. အဃိန့ၣ် အိၣ်ဒီးကၠီၤပီၣ်ဒီး ပကဘၣ်ကၠီၤကွၢ် တၢ်လၢကၠီၤပီၣ်န့ၣ် ပှၤတ့ထီၣ်န့ၢ်ဝဲဒၣ်လၢပှၤကကၠီၤတၢ်အဂီၢ်. အဃိန့ၣ် ပကဘၣ်ကၠီၤကွၢ် တၢ်လၢယမၤသ့ၣ်တခါအံၤန့ၣ် မ့ၢ်တၢ်လၢယန့ၢ်ဘၣ်န့ၣ် မ့ၢ်အတယၢၢ်ဖှံဧါ, တၢ်လၢပှၤဂၤန့ၢ်ဘၣ်ဝဲန့ၣ် မ့ၢ်အတယၢၢ်ဃၢဧါ. ပကဘၣ်ထိၣ်ကွၢ်ကၠီၤကွၢ်, ပကဘၣ်စူၢ်သူၣ်စူၢ်သး, ပကဘၣ်ကွၢ်ထံကွၢ်ဆး, မ့ၢ်ဝံၤမးဒီး ပကဆၢတဲာ်လီၤက့ၤပသးလၢပကမၤ, မ့တမ့ၢ်ဘၣ် ပကမၤတၢ်ဖးဒိၣ်ဖးတဲာ်ဒီတခါညါ ပကဆၢသၢအီၤ ပကဆၢမုၢ်လၢ်လၢပကၣ်မ့ၢ်ဂ့ၤဒီးပကန့ၢ်လီၤ, ပမ့ၢ်တန့ၢ်ဘၣ်ဒီး ပကဘၣ်သ့ၣ်ညါလၢ ပကၣ်တဂ့ၤဘၣ်လီၤ. ပမ့ၢ်ဆိကမိၣ်ဝဲဒၣ်တၢ်ဒ်န့ၣ်ဒီး ပမ့ၢ်တမၤတၢ်ဘၣ်န့ၣ် ဘၣ်ဒီးကဂ့ၤန့ၢ်ဒ်လၢ ပကမၤတၢ်ဒ်. အဃိန့ၣ်ဒီး တၢ်လၢယအဲၣ်ဒိးဒုးသ့ၣ်ညါနၢ်ဟူလီၤပသးန့ၣ် မ့ၢ်ဝဲဒၣ်တၢ်ဂ့ၢ်ဖိဖဲအံၤန့ၣ်လီၤ. တံၤသကိးသးဘီမုၣ်ခွါကညီဖိပိာ်ဖိစီၤဖိသ့ၣ်ကိးဂၤဒဲး, ခုၣ်ယုၢ်မုၢ်ပၢၤလၢ်ကီ တၢ်ဘျုးကိးဂၤဒဲး ကညီဖိပိာ်ဖိစီၤဖိသ့ၣ်ခဲလၢာ်.